ကီၢ်တဘ့ၣ်ကလုာ်ဒူၣ်ဒီး ဖုအါ အဂ့ၤကတၢၢ် အကြၢးကတၢၢ်န့ၣ် federal လီၤ. ဘၣ်ဆၣ် federal ဟီန့ၣ် မ့မ့ၢ်လၢပဒုၣ်ပဒါန့ၣ် လ့ၤတက့ၢ် ယထံၣ်လၢတတူၢ်လိာ်အါဘၣ်မး, ဘၣ်မနုၤလဲၣ်န့ၣ် အမ့ၢ်တူၢ်လိာ် federal န့ၣ် အဝဲကဘၣ်သူၣ်ထီၣ်စ့ၢ်ကီးကီၢ်စဲၣ် ကဘၣ်ထိၣ်ထံဘၣ်ခိၣ်ထဲသိးတုၤသိးလီၤမး. အဃိန့ၣ် ပသ့ၣ်ညါဝဲဒၣ်လၢ federal လၢတၢ်ကသူၣ်ထီၣ်န့ၣ် အဝဲသ့ၣ်တတူၢ်လိာ်ဘၣ်မး. မ့မ့ၢ်ကလုာ်ဒူၣ်တနီၤန့ၣ် ထံၣ်ဝဲဒၣ်လၢကဘၣ်မၤဒၣ်လၢ ကလုာ်ဒူၣ်တနီၤန့ၣ် အဲၣ်ဒိးအိၣ်ဝဲဒၣ်ဒ်သိးဝး အတၢ်အိၣ်မူအိၣ်ဂဲၤအသိးန့ၣ်မး အဲၣ်ဒိးမၤဒ်န့ၣ်, ဒီးလၢအကျါပဝဲ KNU အခိၣ်နၢ်တနီၤန့ၣ် ထံၣ်ဝဲဒ်န့ၣ်ဒီး ဘၣ်တဘၣ် အတၢ်ဆိကမိၣ်ဆိကမး အတၢ်ဟူးတၢ်ဂဲၤဆူညါမ့ၢ်ကပၢအီၤဖျိးထီၣ်ဘၣ်ပှၤဒီး ပသ့ၣ်ညါဘၣ်. အဖျါဒုးဖျါဒ်န့ၣ် မ့ၢ်လဲၤလၢ federal ဒုး မ့ၢ်န့ၢ်ဒၣ်လဲာ်ကယံာ်ဝဲထၢဝဲလီၤ. အဃိန့ၣ် ဘၣ်မၤဆိလၢ independent အတၢ်ခွဲးတၢ်ယာ်တခါန့ၣ် ပအဲၣ်ဒိးတဲက့ၤဒ်န့ၣ်မး.